အဝဲတဟါညါအံၤ မူခိၣ်ကလံၤသီၣ်သးဂ့ၤအဃိန့ၣ် မူခိၣ်ကဆှဲကဆှီမးနီၤ. ဒီးတၢ်ကျဲၤလၢပမၤဝဲဒၣ် family time ပကဟးလိာ်ကွဲ ပကလဲၤလၢပှၤဃုာ်ကွၢ်, ပကလဲၤဟး လဲၤသုကထံၣ်ဘၣ်ဝဲဒၣ်တၢ်ဂီၤလၢပှၤဃုာ်ကျါအိၣ်ဘုမဲထီၣ်လံမးနီၤ, ကၢကဒီးကဲပှၤကျီနီၣ်ဘုမဲထီၣ်လံ. အဝဲညီနုၢ်န့ၣ်မူခိၣ်စူၤမး, တဂီၤညါမူခိၣ်စူၤရၣ်, နာ်က့ဟါလီၤခီတကပၤန့ၣ် မူခိၣ်ကဆှဲကဆှီ, အဃိန့ၣ် ပဟးလိာ်ကွဲဒီး အဝဲပဟံၣ်ဖိဃီဖိ ဟးကသုၣ်ကသီမးနီၤ, တဘျီတခီၣ်အဝဲဖံးတၢ်မၤတၢ်န့ၣ် ပဘၣ်ဟးကသုၣ်ကသီယဲ အဃိန့ၣ် ပကလဲၤဟးလၢပှၤဃုာ်ကျါပူၤ, ပကလဲၤလၢဃုာ်ဖျါတခါန့ၣ် အဝဲတၢ်လီၢ်လၢပကလဲၤမးနီၤ, ပကလဲၤလၢဃုာ်ဖျါတခါန့ၣ် ပှၤဒဲဖျါလၢန့ၣ်ဖျၢၣ် ဖျၢၣ် ဖျၢၣ် ဖျါလၢန့ၣ်, ပကလဲၤလၢတၢ်လီၢ်ဝဲန့ၣ်လီၤ. အဝဲယကဒုး ပကလဲၤဟဲက့ၤတၢ်လီၢ်န့ၣ်မး လၢအဝဲဃုာ်ဖျါတခါန့ၣ်, အဃိန့ၣ် ခဲကကလဲၤပၠးက့ၤသု လဲၤမၤတၢ်မနုၤလဲၣ်. ပှၤတၢ်လီၢ် အဝဲဃုာ်ကျါပူၤ တၢ်လီၢ်ဒ့ဘူးထီၣ်ဒီးဒ့ဂ့ၤထီၣ်လီၤမးအံၤ, ဒ့ဘူးထီၣ်ဒီးဒ့ဂ့ၤထီၣ်လီၤ. အဝဲပတၢ်ဟဲန့ၣ်မး ကျဲခဲအဃိန့ၣ် ကွၢ်အဝဲ အမဲရကၤ အဝဲဟးဝဲတၢ်နးကဲနၤ, တၢ်ခိၣ်သးဃံအိၣ်လၢနီၢ်ဖီလာ်လီၤတၢ်, ဖိမုၣ်နဟဲမုာ်ဧါ, ဟါ, တမုာ်ယၤ, နလိာ်သး, ဟါ အံၤမ့ၢ်အံၤ ဟဲတိၢ်လၢပှၤဃုာ်ကျါပူၤအကစၢ်, အကစၢ်အံၤဖိသၣ်ခါအံၤ, ဖိသၣ်ခါအံၤအဝဲ, နတဲနဃုဖဲလဲၣ်လီၤလဲၣ် နနဲၣ်ပၠးသးယဲၢ်, လၢန့ၣ်, ဘၣ်လဲၤလၢနဃုာ်န့ၣ်လီၤသ့, အဃုာ်အိၣ်လၢန့ၣ် အကစၢ်အိၣ်လၢဖဲ, အီၣ်ဖိဒိၣ်မုၢ်အဝဲယီၢ်ဘု, ယီၢ်ဘုဃဲးဃဲးလံ, နဟဲတိၢ်ဒီးဝဲအိၣ်လၢစံာ်ဒဲပူၤ, ယီၢ်ယၤဒီးဘုဃဲးဃဲး. ယဖိဒိၣ်မုၣ်ဂၤဝဲကဟ့ၣ်လီၤယၤတဲာ်မး မ့ၢ်လဲၤထဲးအီၤကဘၣ်ဒိးလၢဃုာ်ကျါပူၤ, ယကလဲၤထံၣ်လိာ်သးဒီးအမိၢ်, လဲၤထံၣ်လိာ်သးဒီးအမိၢ်လီၤဒီး ယကထဲးအီၤကဘၣ်ဒိး, အဝဲကဟ့ၣ်ဒုးယၤတဲာ်တဖျၢၣ်ဘၣ်န့ၣ် ယကလဲၤထဲးအီၤ, ခဲခဲ တၢ်ဘျုးတၢ်ဘျုး, ယကလဲၤလၢဃုာ်န့ၣ်လီၤန့ၣ် လဲၤထဲးအီၤကဘၣ်ဒိး, ကွၢ်ကွၢ် မုၢ်ဂၤတဂၤ မုၢ်ဂၤတဂၤ ဝဲဒုးအီၣ်ကဒီးပှၤလူၤခ့ဒိၣ်, လူၤခ့ဒိၣ်, ပာ်ဃာ်, မုၢ်ဂၤဂၤဒုးအီၣ်ဝဲလူၤခ့ဒိၣ် ပာ်လီၤဃာ်ဖဲနီၤ ဟဲက့ၤဟံးခဲကိာ်, ဝဲတိၢ်ဒီးလၢဖုတဂၤဒီး ကၠိၣ်မနုၤလဲၣ်ဖံ, ကၠိၣ်တဘၣ်ဒိး, ကဘၣ်ဒိး, ယနာ်သလဲၤဃုအီၣ်ကဘၣ်ဒိးအံၤလီၤ. နကဘၣ်ဒိးအိၣ်နီၢ်ဃုာ်လီၤန့ၣ်, ဘၣ်လဲၤဃုာ်, အဃိန့ၣ် ခဲခဲဒုး ပဟဲတုၤလံလၢဃုာ်ကျါပူၤလံမ့ၢ်နီၤ, ပဟဲတုၤလၢဃုာ်ကျါပူၤလံ, ပဟဲတုၤလၢဃုာ်ကျါပူၤအဃိန့ၣ် ပတယီၢ်လီၤဒံးဃုာ်ကျါပူၤဒံးဘၣ်, ပဟဲတုၤဝဲဒၣ်ဃုာ်ခီၣ်ထံး, အဝဲန့ၣ်ဃုာ်ကျါပူၤတနီၤအံၤန့ၣ် နကွၢ်က့ၤဘုခ့သၣ် လၢန့ၣ်ဘုခ့ထူအိၣ်, ဝံၤလီၤန့ၣ် လၢဃုာ်ကျါပူၤန့ၣ် ကဘၣ်ဒိးအိၣ် လူၤခ့ဒိၣ်အိၣ်, နီၣ်ဝီၤဖိမဲထီၣ်အိၣ် ပတိၢ်အီၤဒီးမူကသး ပလဲၤကွၢ်ဝဲကွၢ်, ဝံၤ, အံၤပကလဲၤ ပကယီၢ်လီၤပဃုာ်ကျါပူၤလီၤဘျီ, ကွၢ်ကွၢ်နီၤ, ပကလဲၤယီၢ်လီၤပဃုာ်ကျါပူၤလီၤ. ဒီးလၢပှၤဃုာ်ဝဲန့ၣ် အဝဲအိၣ်ဒီးဘုကးဖိ, ဘၣ်မနုၤဃိလဲၣ်န့ၣ် ပမ့ၢ်ကွၢ်န့ၣ် တၢ်တလီၢ်န့ၣ် အကဲစံးမး, ပှၤထဲးလီၤဝဲဝံၤလံ, ထဲးလီၤမ့ၢ်ဝံၤ ပှၤဖှၢဝဲမ့ၢ်ဝံၤလီၤန့ၣ် ပှၤကသူၣ်လီၤကဒါဘုဝဲ, အဝဲန့ၣ်စံးဖဲယ့ၣ် ပှၤမၤအီၣ်ခုၣ်, မၤအီၣ်ခုၣ်မၤအီၣ်ဒီးစံးမးနီၤ, တၢ်ဝဲပကိးဝဲဒၣ်လၢမၤအီၣ်ခုၣ်မၤအီၣ်ဒီးစံး, တၢ်လီၢ်ဝဲ, ကဲပကလဲၤနုာ်လီၤဃုာ်ကျါလီၤ. ပှၤတကျါယၤနီၣ်ပျီယံၤမး, နီၣ်ပျီယံၤနီၤ, နဟးကိး, လဲၤထီၣ်ယၤ, လဲၤထီၣ်ဝဲဒၣ် လဲၤထီၣ်လၢအကျဲန့ၣ်, အမုၢ်နီၢ်နီၢ် ယီၤဘၣ်ဘုဖိ လဲၤထီၣ်လၢတိၤကျိဘိပူၤန့ၣ်, အိၣ်နိ. ဝါ ဟဲတုၤလၢ တုၤလၢဃုာ်ကျါဝံၤလံ, တုၤလၢဃုာ်ကျါဝံၤလံ, ဃုာ်ဆၢမးနီၤ ဃုာ်ဆၢ, ညီနုၢ်န့ၣ် ပှၤအိၣ်လၢကစၢၢ်ခ့ကျိကျါမး, ဃုာ်တလီၢ်တလီၢ်န့ၣ်, အဝဲသူၣ်ဝဲအဆၢလၢဘိက့ၣ်, အဲနမ့ၢ်ကွၢ်အံၤလၢအံၤတကပၤန့ၣ် ဃုာ်လၢအဂၤတလီၢ်, လၢအံၤတကပၤန့ၣ် ဃုာ်လၢအဂၤတလီၢ်, အဆၢလၢဘိက့ၣ်ဝဲ အံၤ လူၤခ့ဒိၣ် လူၤခ့ဒိၣ်လၢဃုာ်ကျါ ကဲပကွၢ်ဃုစၢ်နီၣ်ဝီဖိဘၣ်ယၤ, နီၣ်ဝီဖိအိၣ်ဒီးအံၤ နီၣ်ဝီဖိဒီးအံၤ, နီၣ်ဝီဖိဝံၤဒီးဘူးတလၢဒီး နီၣ်ဝီဖိ က့ၤတိၢ်ဘဲမး အံၤ တၢ်ဖးလီၤဖးအါညါ, အဲမ့ၢ်ယတၢ်ဒုးပၠးသုနီၣ်ဝီဖိအံၤ, နီၣ်ဝီဖိဒီကျး, လံ နီၣ်ဝီဖိလဲၤလဲၤ, နီၣ်ဝီဖိ နီၣ်ဝီဖိ, နီၣ်တၢၢ်ဖိ နီၣ်တၢၢ်ဒိၣ်န့ၣ်မ့ၢ်ဟရၣ်, နီၣ်တၢၢ်ဒိၣ်, ထဲ နီၣ်ဝီဖိတတိၤခံတိၤ, ပှၤနက့ၤတိၤဒီးမူၤသး ဘံၣ်လီၤဒီးနီၢ်ကျဲဆံးဒီးသဒၢ, ဘဲတံၢ် အံၤ နကွၢ်လၢဘုခ့ခိၣ်သူန့ၣ်တလးလံ, တယံာ်ဘၣ်အီၣ်ဝဲဘုခ့သး, အံၤ ယဖိမုၣ်ဟးကဒူးတၢ်ကရဲၣ်, လဲၤဃီ လဲၤဃီ, လဲၤဃီပိာ်ကျဲဖိန့ၣ်နီၤဝဲဒၣ်, ဟးယီယီ ဟးယီယီ နကလီၤဃံၤ ပှၤဘုတခါဖးဂ့ၤညါနကွၢ်, တၢ်ကၠူမ့ၢ်ဘၣ်ယီၤမ့ၢ်သ့ဒုး, မ့ၢ်ဘုတနံၤညါဒုး အ့စ့လဲၣ်နကွၢ် ဖးဂ့ၤညါ, မဲထီၣ်ဒီးလါတံၢ်နၤ, အံၤမ့ၢ်နီၤ, ကဘၣ်ဒိးဟဲဂ့ၤရၣ်, နာ်က့ ဖိဒိၣ်မုၣ်မုၢ်ကတဂၤဝဲဟ့ၣ်လီၤယၤသ့လၢယဘၣ်လၢထဲအီၤဘၣ်, နာ်က့ယဘၣ်လဲၤသံပှၤလၢအမိၢ်န့ၣ်မ့ၢ် ယဘၣ်ထဲဂ့ၤလဲၣ်တတီၤ, အတအိၣ်ဒီဒူၣ်တဘျုးတီၤညါ, အဃိန့ၣ် ဖဲလဲၣ်တတီၤလၢ အတၢ်အါကတၢၢ်န့ၣ်, ပဘၣ်ထဲအီၤ ဘၣ်ထဲလီၤဟူန့ၣ်က့ၤအီၤန့ၣ်, မ့တမ့ၢ်ဒၣ်တၢ်ကဲထီၣ်က့ၤနီၤ လဲၤကတုၤလၢ ဖိဒိၣ်မုၣ်ဂၤန့ၣ် အမိၢ် အမိၢ်ကျီနီၣ်, အမိၢ်ကျီနီၣ်လၢန့ၣ်, လဲၤလၢန့ၣ် လၢန့ၣ်ဒီးအပၢ်ဟီဒုးကွၢ်တၢ်, ဖုထဲမဲာ်ခံဂၤမ့ၢ် အထဲတၢ်လၢန့ၣ်ဒီး, အထဲတၢ် ထဲတၢ်ကွၢ်တၢ် မၤအီၤဒီးစံာ် မၤအီၤဒီးခုး အဝဲကျီနီၣ် ခဲကျီနီၣ် အတရံးနီၣ်လၢသ့ၣ်ပဒၢဃီ, သးဟဲထဲအီၤနီၤ ကဘၣ်ဒိး ဖိဒိၣ်မုၣ်မုၢ်ကိးဂၤတဲဝဲဒၣ်, ဟဲကွၢ်ထဲအီၤကွၢ်ကဘၣ်ဒိးန့ၣ်တဲဝဲဒၣ်, အိၣ်ဒီဒူၣ်ဧါ, အိၣ်ဒီဒူၣ်ဘၣ်ထဲလီၤဟိယနၤလၢလိၤထဲအိၣ်ဖဲလဲၣ်တတီၤလဲၣ်မး, တၢ်တကျိၤယၤ, ကျီနီၣ်ဘူးဝးလံမးနီၤ အိၣ်တီၢ်လီၤ, အိၣ်တီၢ်ဘၣ်ကလီၤ, ကျီ တမနုၤလဲၣ် ဟးကသုၣ်ကသီယၤ တဟါညါမူခိၣ်တစူၤ, ဒီးကုၢ်အီၤဘၣ်ဒီးယၤ, ဟါ, နတဘၣ်ဒ် နတကျီၢ်တဂၤယၤဘၣ်ဒ်တပျၢၤဖိခံပျၢၤဖိဒ်နီၤ ခဲခဲဒုး ယကလဲၤထဲအီၤကဘၣ်ဒိလီၤ, ကဘၣ်ဒိဒုးဒီကျးလံ, တိၢ်တံၢ်ခရၣ်, ကဘၣ်ဒိဒီကျးလံ, ပှၤ ကဘၣ်ဒိချီ, ခဲမးဒုးအီၤကဘၣ်ဒိချီလံ ဝဲ, ကဘၣ်ဒိချီတိၢ်တံၢ်ခရၣ်န့ၣ်ကျါဒုးကွၢ်တၢ်လၢန့ၣ်ဂၤဂၤဂၤ, ယကဘၣ်ထဲကဘၣ်ဒိတဂၤလီၤ. ယထဲဝံၤလံမုၢ်ကတကျိၤလံနီၤ, ယကဟဲထဲကဒါဒီးလၢအသီတကျိၤလံ, အသီတကျိၤဝဲ, ဝါ, ဂ့ၤဒိဂၤယဲၢ်လံကျိၤဒီး ပှၤလါတံၢ်မးကွၢ်သးဝဲမး, တၢ်လၢကဘၣ်ဒိန့ၣ် နကဘၣ်ထဲအီၤဒ်လဲၣ်န့ၣ်, အိၣ်ဒီးအကျိၤအကျဲဒံး, နမ့ၢ်ထဲအီၤဟဲထီၣ်ဃုာ်ဒီးဟီၣ်ခိၣ်န့ၣ်ဘၣ်အၢမးနီၤ, အဃိန့ၣ် ပက့ၤတိၢ်လီၤဟဲတခါနီၤ အဝဲတဘၣ်အၢဘၣ်မး, ထဲအီၤကဘၣ်ဒိဝံၤလီၤ ပဟဲက့ၤလံ, ဟဲက့ၤလံ, က့ၤအီၤ က့ၤအီၤ, ထဲအီၤကဘၣ်ဒိဝံၤလံ က့ၤလီၤ, အမုၢ်နက့ၤလံဧါ.